တနံၤယဲဒိးဟ့ၣ်ထီၣ်ဝဲဒၣ်တၢ်ထံၣ်တၢ်ဆိကမိၣ်ဆူပပှၤကလုာ်ပှၤကညီဖိခဲလၢာ်ခဲဆ့နီၤ. အဝဲယဃ့ကညးဆိတခါ, ပတဲတၢ်တဘျီန့ၣ် ပသးတဲအီၤလီၤလၢဒ်သိးလၢပတၢ်ထံၣ်လၢအဂ့ၤတကပၤ ဘၣ်ဆၣ်နာ်ကဲထီၣ်တၢ်သူၣ်ဟံးသးဟံးန့ၣ်အိၣ်ဒီဒူၣ်လီၤနီၤ. ပဃ့ကညးနီၤ, နတမ့ၢ်လၢပပာ်ဒိၣ်ပာ်ထီသူၣ်ထီၣ်သးဟ့ဒီးပတဲယၤန့ၣ်တမ့ၢ်ဘၣ်, ပဟ့ၣ်ထံၣ်သ့ၣ်ညါလိာ်သးလၢတၢ်ထံၣ်တၢ်ဆိကမိၣ်တၢ်လဲၤခီဖျိသ့ၣ်တဖၣ်နီၤ. ဒီးပအဲၣ်ဒိးဃ့ကညးဒၣ်ပခိၣ်ပနၢ်ပှၤကညီဖိလၢအတၢ်ဖံးတၢ်မၤတၢ်ရဲၣ်တၢ်ကျဲၤလၢသုမၤတ့ၢ်လံဘၣ် လၢအထံၣ်အဂ့ၤလၢပှၤကလုာ်အဂီၢ်န့ၣ် လၢသုထံၣ်သုမၤန့ၣ် သုမၤတ့ၢ်လံဒီးမၤနီၤ. ပတတြီသု ပတထုးဃာ် ပတမၤတံာ်တာ်သုတၢ်နီတမံၤဘၣ်. ဒီး မ့မ့ၢ်လီၤဆီဒၣ်တၢ်လၢသုးမုၢ်သံၣ်ဘိသ့ၣ်တဖၣ်ဒီး ပတဲလီၤရူၢ်ဘၣ်နီၤ. ပထံၣ်လၢပပှၤကလုာ်ပှၤကညီဖိသုးမုၢ်သံၣ်ဘိသ့ၣ်တဖၣ်ဒီး ပတလိၣ်တဲအါလၢၤဘၣ်. ပှၤသ့ၣ်တဖၣ်ဒီးမ့ၢ်ပှၤလၢအဆၢထၢၣ်လၢတၢ်မ့ၢ်တၢ်တီဒီးဂုာ်ကျဲးစၢး မၤလ့ၤမၤပျီ ဒီးပာ်ဖှိၣ်ပာ်တံၢ်အသးတၢ်ဖံးတၢ်မၤတၢ်ဟူးတၢ်ဂဲၤဒီး ပကွၢ်ဂ့ၤဒိၣ်မးနီၤ. ပထံၣ်လၢအဝဲသ့ၣ်တဖၣ်မၤန့ၢ်က့ၤတၢ်လီၢ်တၢ်ကျဲနီၤ လၢအပူၤကွံာ်ဒီးပှၤ လၢ 2012 တုၤလၢ 22, 23 ဖဲန့ၣ်န့ၣ် တၢ်နံၣ် 10 တီၢ်ဝဲပှၤတၢ်လဲၤခီဖျိန့ၣ် ကီကီခဲခဲနီၤ. အဃိန့ၣ်ဒီး ပထံၣ်ဝဲလၢပယီၤသ့ၣ်တဖၣ်န့ၣ် ဟံးအါထီၣ်တၢ်လီၢ်တၢ်ကျဲသ့ၣ်တဖၣ် ဒီးတုၤလၢခဲအံၤပှၤကညီဂုာ်က့ၤဟံးက့ၤန့ၣ် ဘၣ်ဆၣ်သနာ်က့န့ၣ် အိၣ်ဒံးဒီဒူၣ်လီၤ. ဒီးပထံၣ်လၢပှၤကညီဖိသ့ၣ်တဖၣ် ပာ်ဃုပာ်ဃီၤသးဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် တပဲာ်ထံနီၤဖးလိာ်သးဘၣ်နီၤ. ပထံၣ်လၢသုးလၢအဒုးပယီၤသ့ၣ်တဖၣ်န့ၣ် အဝဲ ကိးဝဲပာ်ဖှိၣ်နီၤ, အဝဲကယဲၢ် KNLA မ့ၢ် KTLA မ့ၢ် KNDO မ့ၢ်ဂ့ၤ ဘံၣ်ဘၢမ့ၢ်ဂ့ၤ ဂၢၤသးမ့ၢ်ဂ့ၤ ပှၤသ့ၣ်တဖၣ်န့ၣ် ပာ်ဖှိၣ်သး ပထံၣ်လၢမၤသကိးတၢ်လဲၤလီၤ. သုးရ့ၣ်ခဲလၢာ်သ့ၣ်တဖၣ်န့ၣ် ပထံၣ်လၢသုးမုၢ်သံၣ်ဘိသ့ၣ်တဖၣ်န့ၣ် ပတတဲအါတဲဂီၢ်ဘၣ်, ပသးခုဒီးပဆၢဂ့ၤဆၢဝါအဝဲသ့ၣ်တဖၣ်လီၤ. ဒီးပသးတမုာ်ဘၣ်လၢတနီၤဒုးဘၣ်ဟ့ၣ်လီၤကွံာ်အသးသမူလၢပဝဲထံဖိကီၢ်ဖိ ပပှၤကလုာ်ပှၤကညီတဖၣ်အဂီၢ်န့ၣ်, အဃိန့ၣ် အဝဲသ့ၣ်တဖၣ်ဒုးဒီး အတၢ်လဲၤခီဖျိ ဘၣ်ဆၣ်နာ်ပပာ်လုၢ်ပာ်ပှ့ၤပှၤကညီဖိလၢဟ့ၣ်လီၤအသးသမူသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတဘျီတခီၣ်န့ၣ် ပှၤကညီ ယအဲၣ်ဒိးတဲယၤန့ၣ်နီၤ, ပပှၤကလုာ် ပပှၤကညီဖိတနီၤခိၣ်နၢ်တနီၤန့ၣ် အနီၢ်နီၢ်အတၢ်ပာ်သူၣ်ပာ်သးန့ၣ် လၢအမၤသကိးတၢ်ဒုၣ်ဒါပယီၤသ့ၣ်တဖၣ်န့ၣ် အကမၤပှၤကညီဖိလၢအအၢဘၣ်လဲၣ်လဲၣ်လီၤ, လၢအဘျီၣ်ဘၣ်လဲၣ်လဲၣ်လီၤ. ဘၣ်ဆၣ်သနာ်က့န့ၣ် ပကွၢ်လၢတၢ်ထံတၢ်တီန့ၣ် အဝဲရဲၣ်ကျဲၤတၢ်သ့နၤ, ဆီတရံးက့ၤတၢ်တဆီတဆီတဆီ, ပကဟ့ၣ်ဂၤဒိနီၤ. တနံၤညါယအဲၣ်ဒိးတဲလၢတၢ်ဘျုးတၢ်ဖှိၣ်တကပၤ, မ့တမ့ၢ်တၢ်လဲလိာ်တၢ်မၤယဲန့ၣ် ပှၤတနီၤဒုးထံၣ်နီၤ, တနီၤဒုးတထံၣ်ဒံးဘၣ်. ယအဲၣ်ဒိးတဲယဲအံၤ အဝဲဒၣ်လၢပခိၣ်ပနၢ်လၢအဝဲတၢ်ကရၢကရိခိၣ်ဒီးဖုရီကၠၢၢ်ခ့ၣ်နီၤ, အဝဲပှၤတဲအီၤဒ်လဲၣ်လဲၣ် သုးက့ဃုအခိၣ်လၢညါတဂၤန့ၣ်, ဒီးယတၢ်ဆိကမိၣ်န့ၣ် အဝဲဒၣ်ဆိကမိၣ်တၢ်လၢ အဂၤတပၤလီၤ. ဘၣ်ဆၣ်သနာ်က့န့ၣ် အတၢ်ကဲထီၣ်လၢတၢ်ဂ့ၤတခါန့ၣ် တတီၤတတီၤဟီ, ဘၣ်ဆၣ်တမ့ၢ်လၢယအိၣ်ပူၤပှၤသ့ၣ်တဖၣ်န့ၣ်ဒီး ယအိၣ်လၢအကျါယတဲယၤန့ၣ်တမ့ၢ်ဘၣ်. အဝဲသ့ၣ်တဖၣ်မၤတၢ်ယဲန့ၣ် ပထံၣ်က့ၤတၢ်ဆၢဟဲက့ၤလၢအဂၤတမံၤဟီ, ယန့ၣ်ပအဲၣ်ဒိးတဲယၤန့ၣ်နီၤ. မ့တမ့ၢ်လၢတၢ်ကရၢကရိခိၣ်တဂၤအံၤ ထုးထီၣ်ကွံာ်သုးခိၣ်ကျၢၢ်နဒါဘၣ်န့ၣ် ခဲအံၤတၢ်တမၤသးကအံၤဘၣ်. အဝဲန့ၣ် ဘၣ်သ့ၣ်သ့ၣ်လၢအသးပူၤန့ၣ် ဆိကမိၣ်ဝဲလၢ ပနုာ်လီၤဖီၣ်လိာ်စုဒီးပယီၤတခါဒုး အဝဲဒုးအကျဲကမၣ်လံနီၤ, ပမၤသကိးဒီးတရူးမတၤသ့ၣ်တဖၣ်န့ၣ် ကျဲဒုးကမၣ်. ဘၣ်ဆၣ်သနာ်က့န့ၣ် ကျဲဝဲဒၣ်တထံၣ်, အဝဲဒုးတတဲဖျါဘၣ်. ဘၣ်ဆၣ်သနာ်က့န့ၣ် အတၢ်မၤအတၢ်ဟဲက့ၤကန့ၣ်ဟီ ထုးထီၣ်န့ၢ်ဆူၣ်က့ၤပှၤတဂၤလၢအဒုးပယီၤ အမၤသံဒုၣ်ဒါပယီၤ အခးပယီၤပၢၢ်ဆၢတၢ်န့ၣ် ထုးထီၣ်ဝဲသုးခိၣ်ကျၢၢ်နဒါန့ၣ် အဂ့ၤမးနီၤ, ပအဲၣ်ဒိးတဲယၤန့ၣ် ဒီး ပစံးဘျုးစ့ၢ်ကီး ဝဲဒၣ်ခိၣ်နၢ်လၢအမၤတၢ်ရဲၣ်တၢ်ကျဲၤလၢတၢ်အိၣ်ဖှိၣ်တဘျီန့ၣ်န့ၣ် ခီဖျိလၢတၢ်အိၣ်ဖှိၣ်တၢ်ရဲၣ်တၢ်ကျဲၤကဲထီၣ်အဃိန့ၣ်ဒီး အဝဲသုးခိၣ်နဒါန့ၣ် တၢ်ထုးထီၣ်ကွံာ်အီၤဖဲန့ၣ်န့ၣ် အဝဲန့ၣ်န့ၣ် မ့ၢ်စ့ၢ်ကီးအဝဲအမၤတၢ်တခါ, ဒီးပှၤလၢဟံးထီၣ်က့ၤမူဒါလၢသုးခိၣ်ကျၢၢ်နဒါအလီၢ်လၢ KNU နာ်က့န့ၣ် မ့ၢ်လၢတၢ်ဂ့ၤက့ၤ ဒီးအဝဲသ့ၣ်ဖီၣ်ပတြီၤဒီးဟံးပတြီၤဒီးမၤက့ၤဝဲန့ၣ်သ့လီၤနီၤ. ဒီးအဂၤတမံၤန့ၣ် ပှၤကညီဖိ တဲကဒီးဝဲဒၣ်လၢ တၢ်လၢ NCA န့ၣ် ဟးဂီၤလံဒီး တဲလီၤကန့ၣ်လီၤ. ဘၣ်ဆၣ်သနာ်က့ နမ့ၢ်ကွၢ်န့ၣ် အိၣ်လီၤလၢ ပယီၤဟံးထီၣ်မီၤစိရိၤ, သုးမီၤစိရိၤဟံးထီၣ်တၢ်စိကမီၤန့ၣ် ပှၤဆိကမိၣ်လၢ ခီဖျိန့ၣ် အဝဲန့ၣ်မ့မ့ၢ်တၢ်မံၤ ပှၤထုးထီၣ်ဂ့ၤလီၤပှၤသးလီၤ. အဝဲတဲတအိၣ်လၢၤဘၣ်. ခံထံၣ်ထံၣ်ဘျီဒီး အဝဲပဒိၣ်ကျၢၤစ့န့ၣ် အဝဲအတၢ်ကတိၤတဲဒၣ်လၢ KTLA ဒီး KNLA အဝဲ KNU န့ၣ် မ့ၢ်လၢတၢ်သိၣ်တၢ်သီတၢ်ဘျၢတဒ်သိးဝဲန့ၣ် မၤသကိးတၢ်တသ့လၢၤဘၣ်. တုၤမၤသကိးတၢ်တသ့လၢၤဘျီဒီး အဝဲန့ၣ် မ့ၢ်တၢ်ဆိၣ်ဂ့ၤတခါလီၤ. အဃိန့ၣ်ဒီးခိၣ်နၢ် KTLA အဘျီဒီး ခိၣ်နၢ်ပဒိၣ်ပှၤတအိၣ်ဒီး အဝဲမ့ၢ်သုးတဖုသုးတဖုန့ၣ် အပဒိၣ်ပှၤမ့ၢ်တအိၣ်န့ၣ် မ့ၢ်ဒၣ်ပှၤပူထီၣ်လီထီၣ်တၢ်အဃိန့ၣ်ဒီး ဒုးထီၣ်က့ၤဝဲအခိၣ်နၢ်ပဒိၣ်ပပှၢ်န့ၣ် မ့ၢ်တၢ်ဆိၣ်ဂ့ၤတခါအဃိန့ၣ် ပဒိၣ်ကျၢၤစ့မၤတၢ်န့ၣ် အဘၣ်ကလီၤ. မ့တမ့ၢ်လၢအဝဲမၤဒ်န့ၣ်န့ၣ် ဒုးအိၣ်ထီၣ်တၢ်သီတသ့ဘၣ်နီၤ. ဒီးဘၣ်ဆၣ်သနာ်က့ မုၢ်မဆါတနံၤညါ ပှၤလၢအထံၣ်ဝဲဒၣ် KTLA တဂ့ၤသ့ၣ်တဖၣ်နာ်က့န့ၣ်န့ၣ် ဆၢကတီၢ်ခဲအံၤဒုးတထံၣ်ဒံးဘၣ်နီၤ. ဆူမဲာ်ညါဒီး ပှၤကညီသုးသ့ၣ်တဖၣ်ပာ်ဖှိၣ်သးသ့လံနတဲ, သုးသ့ၣ်တဖၣ်ပာ်ဖှိၣ်သးသ့လံ, ကမျၢၢ်သ့ၣ်တဖၣ်ပာ်ဖှိၣ်သးသ့လံ, ဒီးပဒိၣ်သ့ၣ်တဖၣ်နာ်က့ ဆူမဲာ်ညါန့ၣ် ပဆိကမိၣ်လၢပာ်ဖှိၣ်သးကသ့လီၤနီၤ. တုၤလၢတၢ်လဲလိာ်မ့ၢ်အိၣ်ခဲအိၣ်တဘျီန့ၣ် ပှၤကိးဂၤဒဲးန့ၣ် အပဒိၣ်ပပှၢ်အိၣ်ဒၣ်, ပှၤကညီန့ၣ် အပဒိၣ်ပပှၢ်ကအိၣ်ထီၣ်လီၤနီၤ. ဒီး မ့တမ့ၢ်လၢပဒိၣ်ကျၢၤစ့တဲဒၣ်ယါန့ၣ်န့ၣ် အဝဲဒၣ်ပ ကီၢ်သူလ့ၤအပဒိၣ်ဟဲမူထီၣ်ဝဲတသ့ဒံးဘၣ်နီၤ. အဝဲကတၢ်တစဲးဖိ ဘၣ်ဆၣ်မ့ၢ်လၢတၢ်န့ၣ်အဃိန့ၣ်ဒီး အဝဲန့ၣ် ကီၢ်သူလ့ၤအပဒိၣ်အိၣ်ထီၣ်ညီတစဲးဖိဒီး မ့မ့ၢ်တၢ်န့ၣ် ပအဲၣ်ဒိးတဲယါန့ၣ်မး အဝဲဒၣ်ပဒိၣ်တီနံသ့ၣ်တဖၣ်, ပဒိၣ်ကျၢၤစ့သ့ၣ်တဖၣ်နီၤ, ဒီးခိၣ်နၢ်လၢအမၤတၢ်ဂၤသ့ၣ်တဖၣ်နာ်က့န့ၣ် သုဝဲသ့ၣ်တဖၣ်နာ်က့န့ၣ် ပစံးဘျုးသုဒိၣ်မးကလီၤ. ပှၤကလုာ်တၢ်လဲၤခီဖျိန့ၣ် ပခိၣ်ပနၢ်လၢအလဲၤမၤတၢ်ဒီးပယီၤစဲးလီၤမံသ့ၣ်တဖၣ်နာ်က့န့ၣ် အမၤသးဒ်သိးလၢ တၢ်ချံတဖျၢၣ်လီၤနီၤ. KNU န့ၣ် အခိၣ်အနၢ်န့ၣ် မ့ၢ်တလဲၤလီၤဘျၢယကပံာ်ကျါဒီး မ့ၢ်တအုၣ်သံကွံာ်ဖဲန့ၣ်ဘၣ်န့ၣ် ကီၢ်သူလ့ၤအပဒိၣ်ဟဲအိၣ်ဖျါထီၣ်တသ့လၢၤဒီး အဃိန့ၣ်ဒီး မုၢ်ကွၢ်ထံတပၤန့ၣ် အဝဲသ့ၣ်တဖၣ်န့ၣ် တုၤသံတုၤဟးမၤသးဒီးတုၤလီၤမၢ်ကွံာ်အသးဖဲန့ၣ်န့ၣ် ကီၢ်သူလ့ၤပဒိၣ်ပပှၢ်ဟဲအိၣ်ထီၣ်ကဒါက့ၤန့ၣ်န့ၣ် မ့ၢ်တၢ်တခါလၢပှၤကထူၣ်ဖှိၣ်က့ၤသးဆူမဲာ်ညါအဂီၢ်တခါန့ၣ် ယထံၣ်လၢကန့ၣ်တခါက့ၤ. အဃိန့ၣ်ဒီး ပအဲၣ်ဒိးတဲလၢပှၤကညီကိးဂၤဒဲးန့ၣ် ပာ်ဒ့ၣ်ပာ်ကမၣ်လိာ်သးတဂ့ၤ. ဒီးပှၤကညီဖိခဲအံၤန့ၣ် ပတဲလၢတၢ်ဘျုးတၢ်ဖှိၣ်လီၤ. တၢ်ဆီတလဲဒုးဟဲက့ၤဂ့ၤထီၣ်က့ၤတစဲးတစဲးတစဲးကကၠီဒီလီၤနီၤ. ဒီးအပူၤကွံာ်န့ၣ် ပှၤအိၣ်လၢထံချၢကီၢ်ချၢသ့ၣ်တဖၣ်နာ်က့န့ၣ် တဘျီတခီၣ်န့ၣ် အဝဲတၢ်ကရၢကရိခ့ၣ်သ့ၣ်တဖၣ်န့ၣ် အဝဲမၤတၢ်လၢထံချၢကီၢ်ချၢနာ်က့န့ၣ် ပာ်ဖှိၣ်ထီၣ်တၢ်တၢ်ဖံးတၢ်မၤဒီး အဲၣ်ဒိးဟ့ၣ်ဂံၢ်ဘါတၢ်ဒီး ထံလီၢ်ကီၢ်ပူၤပှၤကလုာ်ပှၤကညီလီၤ. နာ်က့န့ၣ် နမ့ၢ်က့ၤန့ၣ်ဒၣ် နဘၣ်က့ၤခီဖျိပဒိၣ်ပပှၢ်တဖုန့ၣ် ဒီး နကွၢ်ဒီးပဒိၣ်ပပှၢ်တဖုန့ၣ် အဝဲမ့ၢ်ဘျးစဲကီးဒီးပယီၤတစဲးဘျီန့ၣ် ပှၤလၢအိၣ်ကီၢ်ချၢဘၣ်န့ၣ် မၤစၢၤဒီးအီၤ ကမၤစၢၤဘၣ်ဒီး ပဘၣ် ပက့ၤလၢအဂၤတသ့ဘၣ်န့ၣ် ပဘၣ်က့ၤခီဖျိကွၢ်ပဒိၣ်ပပှၢ်ဖုန့ၣ်နီၤ. ပှၤလၢက့ၤမၤတၢ်န့ၣ် က့ၤခီဖျိ ဒီးပဒိၣ်ပပှၢ်တဖုန့ၣ် တၢ်ဖီၣ်ပျံၤကဒီးလၢကီၢ်ပယီၤတပၤ အဃိန့ၣ်ဒီး ကဲထီၣ်တၢ်ကီတၢ်ခဲလၢထံချၢကီၢ်ချၢတပၤအဂီၢ်က့ၤ. မ့မ့ၢ်ဆူမဲာ်ညါဒီး ပဆိကမိၣ်လၢ အကျဲန့ၣ်ကဆှံလီၤမ့ၢ်နီၤ. ပှၤထံချၢကီၢ်ချၢသ့ၣ်တဖၣ်နာ်က့ဒီး မ့ၢ်မၤစၢၤဘၣ်တၢ်နာ်က့ ကမၤစၢၤဘၣ်ဒီးပှၤကညီလိၤလိၤ လၢအတဘျးစဲလၢၤဒီးပယီၤဘၣ်သ့ၣ်တဖၣ်န့ၣ် ကအိၣ်စ့ၢ်ကီးနီၤ. ဒီးပှၤကညီဖိလၢထံလီၢ်ကီၢ်ပူၤန့ၣ် ကဘၣ်ပလီၢ်ဒံးအသးန့ၣ်အိၣ်ဒံးတခါခံခါနီၤ. အခဲပယီၤတၢ်ရဲၣ်တၢ်ကျဲၤန့ၣ် တဝံၤဒံးအိၣ်ဒံးလီၤ. ပှၤကညီကသးခုဝဲဒၣ်ဖဲမင်းအောင်လှိုင်ပာ်လီၤကွံာ်အတၢ်စိကမီၤဒီး ဟ့ၣ်လီၤက့ၤအဆိ အောင်ဆန်းစုကြည် အဆၢကတီၢ်န့ၣ်, ဖဲန့ၣ်ပှၤကညီကဆိကမိၣ်အါဘျီဒီး မင်းအောင်လှိုင်ဒ်ရှုလံ အဝဲသုးမီၤစိရိၤဒုးလီၤမၢ်လံ ပှၤကဆိကမိၣ်န့ၣ် ပှၤကသူၣ်ခုသးခုလီၤ. ဘၣ်ဆၣ်မ့ၢ်သ့ၣ်ညါလၢ မင်းအောင်လှိုင် ပာ်လီၤကွံာ်တၢ်စိကမီၤဒီးဟ့ၣ်လီၤတၢ်စိကမီၤန့ၣ် မ့ၢ်တၢ်တခါလၢအသူၣ်ထီၣ်အသးဆူတၢ်လီၤဘၣ်ယိၣ်ဒိၣ်ထီၣ်ဒီးတစဲးဖိ. တၢ်မနုၤပဒိၣ်တီနံတဲပၠးပှၤလၢအပူၤကွံာ် တဲပၠးတခါတခါန့ၣ် ပှၤအိၣ်တဖု ပှၤကဲဒုးစၢၤတၢ် ပဘၣ်ဃုနၢ်ကျိအဝး, ဘျီန့ၣ်မုၢ်တနံၤန့ၣ် အဝဲသ့ၣ်တဖၣ်န့ၣ် အခိၣ်နၢ်ကဲဒီး NUG တဖၣ်န့ၣ် NUG တဖၣ်နာ်က့န့ၣ် ခဲအံၤန့ၣ် ပှၤသ့ၣ်ညါလၢအတမၤတၢ်မ့ၢ်တၢ်တီနာ်က့န့ၣ် အခံဖျါထီၣ်ကဒီး အဃိန့ၣ်ဒီး အောင်ဆန်းစုကြည် တလဲၤတၢ်ဆၢကတီၢ်န့ၣ် NUG ဆၢထၢၣ်န့ၣ်လီၤ. ဒီးပှၤကညီဖိလၢအမၤသကိးဒီး အောင်ဆန်းစုကြည် တနီၤန့ၣ် ဆ့ၣ်နီၤလဲၤလၢကီၢ်သူလ့ၤအပူၤ တနီၤဒုးမၤသးဒ်သိး မၤလၢတၢ်ကူၣ်ဘၣ်ကူၣ်သ့ဧါ, တနီၤမၤလၢအဝဲကပံာ်ဟီၣ်ခိၣ်ဧါ, ဘၣ်ဆၣ်ပှၤတနီၤဒုးဆိကမိၣ်နၤလၢ ပှၤသ့ၣ်တဖၣ်န့ၣ် အမ့ၢ်တၢ်မ့ၢ်တၢ်တီလီၤ. ဘၣ်ဆၣ်သနာ်က့န့ၣ် တၢ်လၢအမၤထီၣ်သ့ၣ်တဖၣ်န့ၣ် မ့ၢ်ဒ်သိးလၢ ပှၤဒဲးခရံာ်ဒီး ပှၤမၤဃံမၤလၤထီၣ်တၢ်ကပိာ်ကပၤဒ်သိး ပှၤဆိကမိၣ်လီၤ အတၢ်ခါန့ၣ်ဂုၤထီၣ်ပသး, ဘၣ်ဆၣ်ပှၤတၢ်ကွၢ်စိန့ၣ် ပှၤတၢ်ကွၢ်စိလၢအဝဲဒၣ်လၢဒဝဲၢ်, ဒဝဲၢ်သါ, ပှၤကွၢ်လၢပီၣ်လဲၣ်နံၤ, ပှၤကွၢ်စိသးသ့ၣ်တဖၣ်န့ၣ် ပှၤဒ်န့ၣ်အိၣ်တနုာ်အနုာ်လီၤ. ဒီးအဂၤတမံၤန့ၣ် ပှၤကညီဖိလၢထံချၢကီၢ်ချၢန့ၣ်အိၣ်ခံကလုာ် လၢအက့ၤနုာ်လီၤလၢက့ၤမၤသကိးဒီးပပှၤကလုာ်ပှၤကညီန့ၣ် အအိၣ်ခံကလုာ်လီၤ. လၢအက့ၤလၢအကမၤတၢ်လၢအတခံတကလုာ် အန့ၣ်အိၣ်တဖု, နမ့ၢ်ပာ်သူၣ်ပာ်သး ကၠီသူကၠီဝါ နမ့ၢ်ယဲၢ်ထီၣ်မံၤတဂၤတဂၤဒီးအိၣ်ဒီဒူၣ်လီၤ. ဒီးပှၤကညီလၢအက့ၤယိယိကၢ်သိးမိၢ်ပၢ်သူၣ်က့သးပှၢ်က့ၤဟးကိာ်ဖိလံ က့ၤမၤစၢၤတၢ်ဒ်န့ၣ်န့ၣ် အိၣ်တဒု, နမ့ၢ်ယဲၢ်ထီၣ်မံၤန့ၣ် နဃုထံၣ်ဒီဒူၣ်စ့ၢ်ကီးလီၤ. အဃိန့ၣ် ပှၤကညီန့ၣ်အိၣ်ခံဖု, ပပှၤကလုာ်ခိၣ်နၢ်လၢထံလီၢ်ကီၢ်ပူၤန့ၣ် ကြၢးပာ်သူၣ်ပာ်သးဒ်န့ၣ်လီၤ. ဒီးအဲၣ်ဒိးတဲဒ်တခါဒံး ပနၢ်ဟူအခိၣ်နၢ်တဂၤန့ၣ် အဝဲန့ၣ် မ့ၢ်တဲတၢ်ဒီး ပသ့ၣ်ညါလီၤ ပှၤမ့ၢ်ကးဝဲဒီး ပတဲကဘၣ်လီၤ နပတအဲၣ်ဒိးတဲမ့ၢ်ဘၣ်. အဝဲ ဟဲတဲဝဲဒၣ်လၢထံချၢကီၢ်ချၢတဘျီန့ၣ် ဆဲးဖိဆူပှၤကညီဖိသ့ၣ်တဖၣ်န့ၣ် ကဲသုမၤသကိးဒီးသုကနဒါတဲဝဲဒၣ် တလိၣ်နမၤစၢၤလၢၤဘၣ် ကန့ၣ်ကန့ၣ် အတၢ်တဘၣ်ကျဲဘၣ်ပူၤဘၣ်သ့ၣ်တဖၣ် ဟ့ၣ်ဝဲအဒိ, အဝဲဟ့ၣ်ဝဲအဒိန့ၣ် အ့ၣ်ဝါန့ၣ် မၤသံပှၤကညီ, နာ်က့န့ၣ် ပှၤဟ့ၣ်အတၢ်ကမၣ်ဒီးတုၤဝဲလီၤ. ဘၣ်ဆၣ်မ့ၢ်အတုၤဧါတတုၤဧါ လၢညါန့ၣ် ကျိၣ်စ့နၢၤဃီဒီး အဝဲသ့ၣ် မၤကျိၣ်မၤစ့ကန့ၣ်ဟါ သ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် အ့ၣ်ဝါန့ၣ်တုၤဝဲဝံၤလီၤန့ၣ် လၢခံကဲဝဲဒီးကီၢ်ခိၣ်ခံဒံးခဲအံၤန့ၣ် တဲဝဲဒ်န့ၣ်နီၤ. မ့မ့ၢ်လၢသုးခိၣ်နၢၤဒါန့ၣ် အမၤသံတၢ်ဒီးပှၤမၢအတုၤတၢ်ကမၣ်တစဲးဖိန့ၣ် အဝဲတုၤတန့ၢ်ဘၣ်ဒီးဂဲၤဆၢထၢၣ်လီၤ. ယအဲၣ်ဒိးတဲပဒိၣ်တဂၤန့ၣ် နထိၣ်သတြီၤကွၢ်မး ပှၤမၤသံပှၤကညီတဂၤဒီးပှၤမၤသံပယီၤတဂၤန့ၣ်န့ၣ် နလဲၤထိၣ်သတြီၤကသ့ဧါ. အမၤသံပှၤကညီဒီးကဘၣ်တုၤဝဲတၢ်ကမၣ်ဒီး ကဘၣ်တုၤဝဲ အမၤသံပယီၤဂၤဒီး နမ့ၢ်တုၤတၢ်ကမၣ်ဒ်သိး ပှၤမၤသံပှၤကညီဂၤန့ၣ်န့ၣ် ဆိကမိၣ်မ့ၢ်လီၤတံၢ်တစဲးဖိ. အဃိန့ၣ် ပတအဲၣ်ဒိးတဲဒ်န့ၣ်ဘၣ်. ဘျီဒီးဟးကးဝဲဒၣ်မ့ၢ် သုးခိၣ်နၢၤဒါမ့ၢ်ဟးဟ့ၣ်ပှၤလၤကပီၤဒ်န့ၣ်ဒ်န့ၣ် ဟးကးဝဲဒီဒူၣ်တဲဒၣ်တလိၣ်မး. ခီပညီပှၤအိၣ်လၢကီၢ်ပူၤန့ၣ် ဟဲထီၣ်တိၢ်တၢ်လၢကီၢ်ချၢန့ၣ်အိၣ်တဒူၣ် ဒီးအဂၤတမံၤန့ၣ် ခဲအံၤန့ၣ် ပှၤကညီန့ၣ်မ့ၢ်တပလီၢ်သးန့ၣ် အိၣ်ဒံးတထံၣ်နီၤ. ပှၤပဒိၣ်ပပှၢ်ဆၢန့ၣ် မ့ၢ်တဲဘၣ်ပှၤကဲ ပှၤကဟ့ၣ်သုကီၢ်သူလ့ၤကီၢ်စဲၣ်လီၤ. ဘျီန့ၣ် ထံဖိကီၢ်ဖိသုးမုၢ်သံၣ်ဘိတနီၤန့ၣ် ဆိကမိၣ်မ့ၢ်တထီၣ်ဘၣ်န့ၣ် အဝဲန့ၣ်န့ၣ် ကသးခုဖဲန့ၣ်တထံၣ်နီၤ. နာ်က့လၢပှၤတဲလၢကီၢ်သူလ့ၤလၢပှၤဂဲၤဆၢထၢၣ်လၢဒီဒူၣ်ဒီထၢလၢဟီၣ်ခိၣ်ဖျၢၣ်ဒီတဖျၢၣ်အတၢ်သးလီခဲအံၤတခါဒီးလၢကီၢ်သူလ့ၤကီၢ်စဲၣ်တခါန့ၣ် အတၢ်လီၤဆီတစဲးဖိနီၤ. အဃိန့ၣ်ဒီးပှၤကညီလၢထံလီၢ်ကီၢ်ပူၤသ့ၣ်တဖၣ်န့ၣ်န့ၣ် ပာ်သူၣ်ပာ်သးက့ၤနီၤ. ဒီးအဂၤတမံၤန့ၣ် ပထံၣ်ဘၣ်လၢ KNU အခိၣ်နၢ်ခဲအံၤတနီၤလၢ အသူဝဲကျဲန့ၣ် အိၣ်ဒံးတခါ, ကသူဝဲပှၤကူၣ်ဘၣ်ကူၣ်သ့လၢထံချၢကီၢ်ချၢသ့ၣ်တဖၣ် ဒ်သိးကဘံဘူအသးဒီး KTLA ဝံၤလီၤန့ၣ် ကမၤဘံဘူကမၤတံာ်တာ်တၢ်ကမၤန့ၣ် အအိၣ်တခါဒံး. အဃိန့ၣ်ပဘၣ်ကွၢ်တၢ်မထံနီၤ. အဃိန့ၣ်ဒီးပအဲၣ်ဒိးဃ့ကညးပှၤကညီလၢသုမ့ၢ်မၤသကိးတၢ်ဒီး အဝဲကီၢ်သူလ့ၤမတၤသ့ၣ်တဖၣ်ဒီး မၤကီးလၢ တၢ်မ့ၢ်တၢ်တီ ပအဲၣ်ဒိးဃ့ကညးယဲန့ၣ်နီၤ. ဒီးပှၤကညီလၢထံချၢကီၢ်ချၢဒီး မိၢ်ပၢ်သူၣ်က့သးပှၢ်မၤလိာ်ဃာ်ဝဲန့ၣ်ဒီး မုၢ်တနံၤဒုးကဘၣ်မၤသကိးတၢ်ဒီးထံလီၢ်ကီၢ်ပူၤလီၤ. အဃိန့ၣ် ပအဲၣ်ဒိးတဲယဲန့ၣ် ပမ့ၢ်တဲတကပၤန့ၣ် တၢ်ဂ့ၤထီၣ်ဒီး ဟဲက့ၤဂ့ၤထီၣ်ကဒါက့ၤတခါတခါတခါနီၤ, ဂ့ၤဒီဒူၣ်လီၤ. ပအဲၣ်ဒိးတဲယဲစဲးဖိန့ၣ်.